ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. တနံၤဘၣ်တနံၤ တၢ်ဒုးကစီၣ်ဖဲလါယူၤ 1 သီ ဒီး 2 သီအပူၤ, KNU မုၢ်တြီၢ်တၢ်ကစီၣ် လါယူၤ 5 သီ 2022 နံၣ်န့ၣ် မုၢ်တြီၢ်ကီၢ်ရ့ၣ်သုးက့ 5 အပူၤ တၢ်ဒုးကဲထီၣ်ဒံးဝဲအါဘျီဖဲလါယူၤ 1 သီဒီး 2 သီ 2022 နံၣ်အပူၤလၢကီၢ်ဆၣ်သၢဘ့ၣ်လၢအပူၤန့ၣ်လီၤ. တၢ်ဂ့ၢ်လၢအလၢပှဲၤတခီမ့ၢ်ဒ်န့ၣ်လီၤ. မုၢ်တြီၢ်ကီၢ်ရ့ၣ်လူၢ်သီကီၢ်ဆၣ်ကဝီၤပူၤ ဖဲလါယူၤ 1 သီ 2022 နံၣ်န့ၣ် ဂီၤခီနၣ်ရံၣ် 10 ဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ 5 စုတီၤဖီလာ် သုးရ့ၣ်သုးဒ့တဖၣ်နုာ်လီၤခးဝဲဒၣ်ပယီၤသုးဖဲ ပီၣ်ကူကၠိတဘျီ, မၤကဒီးဖဲလါယူၤ 2 သီ 2022 နံၣ်န့ၣ် ဂီၤခီ 7 နၣ်ရံၣ်ဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် နုာ်လီၤခးဝဲဒၣ်ပယီၤသုးမီၤစိရိၤ အသုးဖဲဖးဂီၤလိတဘျီ, ဒ်န့ၣ်အသိးဖဲနၣ်ရံၣ် 10:35 ဂီၤခီအဆၢကတီၢ် နုာ်လီၤခးကဒီးဝဲဖဲ ထီမုၢ်ပျဲၢ်မဲ သုးကလၢၤတဘျီဒီး နုာ်လီၤခးကဒီးဝဲဖဲ အသီတဘျီဖဲ တခိၣ်လူၢ် ကဘၣ်ဖဲနၣ်ရံၣ် 10:38 မံးနံးဆၢကတီၢ် ဂီၤခီ န့ၣ်လီၤ. အဃိတၢ်ဒုးလွံၢ်ဘျီလၢာ်အဖီခိၣ် ပသ့ၣ်ညါဘၣ်လၢ ပယီၤသုးတကပၤသံဝဲဒၣ်သၢဂၤဒီး အကသ့ၣ်သံဝဲဒၣ်ခံဒုန့ၣ်လီၤ. ဒ်န့ၣ်အသိး လၢဒွဲၣ်လိကီၢ်ဆၣ်ဟီၣ်ကဝီၤပူၤဖဲ လါယူၤ 1 သီ 2022 နံၣ်န့ၣ် ဟါခီလီၤ 12 နၣ်ရံၣ် 50 မံးနံးဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နုာ်လီၤခးဝဲဒၣ် ပယီၤသုးဖဲ ထံဆီမဲသုးကလၢၤတဘျီ, တၢ်ဒုးဘျီဝဲအံၤ ပယီၤသုးတၢ်သံတၢ်ဘၣ်ဒိ အိၣ်တအိၣ်တၢ်မၤလီၤတံၢ်အီၤတန့ၢ်ဒံးဘၣ်န့ၣ်လီၤ. ဒီးအန့ၣ်န့ၣ် ပသ့ၣ်ညါဘၣ်လၢ ဘုသိၣ်ကီၢ်ဆၣ်ဟီၣ်ကဝီၤပူၤဖဲ လါယူၤ 2 သီ 2022 နံၣ်န့ၣ် ဂီၤခီ 11 နၣ်ရံၣ် 50 မံးနံးဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နုာ်လီၤခးဝဲ ပယီၤသုးဖဲညၣ်တဃိးကၠိသုးကလၢၤတဘျီ, ဒ်န့ၣ်အသိးမၤကဒီးဖဲ 11 နၣ်ရံၣ် 45 မံးနံးဆၢကတီၢ် ဂီၤခီ နုာ်လီၤခးကဒီးဝဲ ဖဲကဟံးကၠိတဘျီ, လၢတၢ်န့ၣ်အဃိ တၢ်ဒုးခံဘျီလၢာ်အဖီခိၣ် ပယီၤသုးသံဝဲဒၣ်ခံဂၤန့ၣ်လီၤ. အဃိလၢ 2 သီအတီၢ်ပူၤ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ 5 စုတီၤဖီလာ်သုးရ့ၣ်တဖၣ် သုးဒ့တဖၣ် ဒီးပယီၤသုးအဘၢၣ်စၢၤခဲလၢာ်အိၣ်ဝဲဒၣ်နွံဘျီ လၢကီၢ်ဆၣ်သၢဘ့ၣ်လၢာ်အပူၤန့ၣ်လီၤ. လၢတၢ်ဒုးနွံဘျီအံၤအဖီခိၣ် ပယီၤသုးတကပၤသံဝဲဒၣ်ယဲၢ်ဂၤဒီး အကသ့ၣ်သံဝဲဒၣ်ခံဒုန့ၣ်လီၤ. မ့မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ တၢ်ဘၣ်ဒိဘၣ်ထံးတအိၣ်ဝဲဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်မုၢ်တြီၢ်ကီၢ်ရ့ၣ်အပူၤ တနံၤဘၣ်တနံၤ တၢ်ဒုးတၢ်ယၤလၢကဲထီၣ်ဒီး တၢ်လၢမၤသးသ့ၣ်တဖၣ်န့ၣ်လီၤ. တနံၤအံၤ တၢ်ကစီၣ်လၢပကဒုးနၢ်ဟူပှၤဒိကနၣ်တၢ်ဖိမ့ၢ်ဝဲဒၣ်ပှဲၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲးဘၣ်မုာ်ထီဘိတက့ၢ်. တၢ်ဘျုးဒိၣ်မးလီၤ.